နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤ ခဲလၢာ်ခဲဆ့ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ. တနံၤညါဒုးဖိသၣ်မုၢ်နံၤလီၤ လၢကီၢ်ကၠီၣ်တဲၣ်ပူၤ ဒ်ယဲဒၣ်ယလဲၤ တၢ်အိၣ်ဘူးဒီးယဒၢးလဲၣ်နီၤ ဖိသၣ်ဂဲၤလိာ်ကွဲက့ၤမး ပှၤအိးထီၣ်တၢ်သးဝံၣ်ဒုး နၢ်ဟူပၢပၢလီၤ. အဃိန့ၣ် က့ၤအိၣ်ဘှံးအိၣ်သါက့ၤ ဘၣ်ဝဲဒၣ်လၢ အိၣ်ဘှံးအီၣ်မ့ၤအီထံနီၤ ဒီး ဖိကၠိဖိမိၢ်ပၢ်ဒီးပှၤသူၣ်စၢ်သးဘီၣ်သ့ၣ်တဖၣ်ဟဲက့ၤ ကျဲးစၢးမၤစၢၤက့ၤ ဖိသၣ်လၢခံ ပှၤဖိဒံဖိသၣ်အကိၣ်ပှ့ၤ ဒီးတၢ်အီၣ်ပှ့ၤသ့ၣ်တဖၣ် မ့ၢ်တၢ်ဘျုးဒိၣ်မးန့ၣ်လီၤနီၤ. ဘၣ်စံးဘျုးဖးဒိၣ်ဖးလံၤလၢဃုာ်ဒီးပှၤဂုၤပှၤဂၤလၢအတအိၣ်လၢသဝီဖဲသ့ၣ်တဖၣ်ဘၣ်. ဒီးယအိၣ်ဒီးတၢ်ကစီၣ်တခါနီၤ ယကွဲးနီၣ်ပာ်ဃာ်လၢမဟါလံ ယဆိကမိၣ်လၢယကတဲလီၤဒီး တၢ်မဟါတခီ ပတဲယလဲၣ်နီၤ တမှံၤတပျီၤဒီးအဝဲ ဟဲဟးအိၣ်ယၤတဂၤခံဂၤက့ အဃိသတးန့ၣ် တၢ်ဆၢကတီၢ်လၢကပာ်လီၤက့ၤတချုးလၢၤက့ဘၣ်. တၢ်ဂ့ၢ်တခါအံၤန့ၣ် ဘၣ်ဃးဝဲလၢကီၢ်ကၠီၣ်တဲၣ်အထံရူၢ်ကီၢ်သဲး တကးဒံးဘၣ်လၢ အဘၣ်ဃးဘၣ်ထွဲလိာ်သးဒီးတၢ်အဲၣ်န့ၣ် ပှၤတၢ်တခါန့ၣ် တၢ်လီၤဆီ အဃိန့ၣ် ယကပာ်မး အခိၣ်တီနီၤ တၢ် ဝံသးစူၤနီၤ ဝဲတၢ်ကစီၣ်သန့ခံခါ PPTV တခါ ဒီး The Standard ခံခါပာ်ဖျါထီၣ်ဝဲ အတကွၢ်လိာ်သးပသံးဘၣ်. ယကတဲမးခိၣ်တီယဲ ဖုၣ်ထါအ party ဒီး People's အ party ပုၢ်ဆံၣ်လီၤအသးလံ. ဖုၣ်ထါ ဒီး People's အ party ခံခါန့ၣ် ပုၢ်ဆံၣ်လီၤအသးလံ ဒီပုၢ်ဝဲၢ်သ့ၣ်ဧၢ, ကနၣ်ဘၣ်မ့ၢ် အသီၣ်သဲကယါလဲၣ်ဒုး တဲတဘၣ်လၢၤဘၣ် အဝဲမ့ၢ်ယိၤကီၢ်ထံရူၢ်ကီၢ်သဲး လၢကဲထီၣ်သးခါအံၤ, ပှၤတဂၤဒီးလွးဒီးသ့ၣ်ဟူးဟူး မ့ၢ်သ့ၣ်ပှၢ်တဟဲလူၤအီၤနီတဂၤဘၣ်မလဲၣ်နၤ, ဒီးစဲးဖျၢၣ်န့ၣ် အိၣ်ခ့နီၤ တၢ်ဂ့ၢ်တၢ်ကျိၤ တၢ်ရဲၣ်တၢ်ကျဲၤလၢအကဲထီၣ်သးဝဲအံၤန့ၣ် ကဲထီၣ်ဝဲအသးလၢ hotel တဖျၢၣ် โรงแรม ပတဲမးနီၤ อัศวิน လၢဘှ့ဘီကီးအပူၤနီၤ, ဒီး တၢ်ဆၢကတီၢ်ဃီန့ၣ် ဖဲအသီ 10 ဖဲမဟါအံၤလီၤ. အသီ 10 ဖဲမဟါတနံၤ အိၣ်ဝဲဒၣ်ထဲလၢပှၤခိၣ်ပှၤနၢ်ပှၤလၢကဲဝဲဒၣ်ဘျီၣ်ဝါကရူၢ်စီၤစီၤ မ့ၢ်ပဒိၣ်ဖးဒိၣ်သ့ၣ်တဖၣ် ကတံၢ်ကတူၢ်န့ၣ် လဲၤလၢထီၣ်ဃၣ်ဃၣ်လၢကီၢ်ကၠီၣ်တဲၣ်ပူၤ ပှၤလၢအမံၤဒိၣ်သၣ်တုၤလၢအဂဲၤထံရူၢ်ကီၢ်သဲးဒီးအကဲထံကီၢ်ခိၣ်နၢ်သ့ၣ်တဖၣ် ပှၤလၢအကျါလၢတၢ်ကစီၣ်ဟ့ၣ်ဝဲတၢ်အရ့ဒိၣ် ဒီးလဲၤအိၣ်ခိးပာ်ဝဲအခိၣ်ဒီးသမံသမိးဝဲဒၣ် လၢဆူးလၢကတ့ၤန့ၣ် မ့ၢ်ဝဲဒၣ် ทักษิณ ชินวัตร ဒီး พิธา ลิ้มเจริญรัตน์ ပှၤခံဂၤန့ၣ် ဟဲတဲာ်တဲာ်ပှၤသ့ၣ်ညါ ဟဲတဲာ်တဲာ် အဃိသတးန့ၣ် တၢ်ဂ့ၢ်တၢ်ကျိၤကဲထီၣ်ဝဲအသးန့ၣ် ခီဖျိဝဲဒၣ်လၢ ဖုၣ်ထါ အဘျီၣ်ဝါအ member တဂၤအစီၤစီၤနီၤ, တဂၤလၢအမံၤလၢ ธนาธร တမ့ၢ် ธนาธร လၢ အဝဲ ก้าวหน้า တဂၤဘၣ်နီၤ, ธนาธร လၢအအိၣ်လၢ ลำปาง အဝဲမ့ၢ်ဝဲဒၣ် စီၤစီၤဘျီၣ်ဝါအ member လၢ เขต 2 န့ၣ် ခီဖျိ ဟီၣ်ကဝီၤခံ, တၢ်လၢ ကီၢ်ရ့ၣ်တဘ့ၣ်တဘ့ၣ်န့ၣ် ဘၣ်တၢ်နီၤဖး ဟီၣ်ကဝီၤပှဲၤခါပှဲၤခါလဲၣ် လၢကန့ၢ်ဝဲဒၣ် အ member ဘျီၣ်ဝါစီၤစီၤတဂၤတဂၤနီၤ, အဝဲဒၣ်န့ၣ် ธนาธร မ့မ့ၢ်ဒီး รพัสสร အမံၤလိာ်ကွဲလၢ มิ้ง มิ้ง န့ၣ် အဝဲ ကဲကဒီးဝဲဒၣ်စီၤစီၤက့နၤ, ဘျီၣ်ဝါအကရူၢ်ကဒီးက့ အိၣ်ကဒီးဝဲဒၣ်လၢ พรรคประชาชน ကဒီး လၢ People's အ party န့ၣ် လီၤကဒီးဝဲဒၣ်လၢ เขต 4 ဟီၣ်ကဝီၤလွံၢ်ဒီးန့ၣ် ကဲကဒီးဝဲဒၣ် ကဲဝဲဒၣ် စီၤစီၤခံဂၤလၢာ်န့ၣ်သန့ အဃိန့ၣ် ပှၤလၢအဟဲလၢအခၢၣ်စးန့ၣ် မ့ၢ်ဝဲဒၣ် ဖါတံၢ် ทักษิณ ဒီးဟဲကၠီဃုာ်ဒီး ပကတဲမး รัฐบาลยกทัพ မး ပတဲသ့နီၤ လၢတၢ်တ့ၢ်တၢ်ဖျီတဘျီညါ အဝဲဒၣ် ပိာ်မုၣ်ဒီးပိာ်ခွါန့ၣ် မ့ၢ်ဝဲဒၣ်ပှၤလၢပၢ်ပှၤ တၢ်အိၣ်တၢ်ယၢၤအဖိအလံၤခဲလၢာ်လီၤ. တမ့ၢ်ပှၤယိယိနီတဂၤဘၣ်. တၢ်လၢတထ့ဒူၣ်န့ၣ် အဝဲသ့ၣ်လူၤဃုက့ၤအဘူးအတံၢ် အကူအဒိၣ် အစၢၤအသွဲၣ်လၢပှၤတထ့က့လီၤနၤ. အဃိန့ၣ် ทักษิณ န့ၣ် ဟဲလဲၤလၢ ธนาธร အခၢၣ်စး ကဲထီၣ်ဝဲတၢ်အုၣ်သးဒီးတၢ်ဆၢဂ့ၤဆၢဝါလၢကကွဲးဆၢဂ့ၤဆၢဝါဝဲဒၣ် ကၠီၣ်တဲၣ်ကိးဝဲ ကၠီၣ်ဘး ကၠီၣ်စးမ့ၢ်နီၤ. အဃိန့ၣ် ဟဲဝဲတုၤဆိ ဒီးပှၤသမံသမိးဟဲကိးဝဲဒီးပဒိၣ်ဖးဒိၣ်ဒီး ကီၢ်ခိၣ်အသဃဲၤသ့ၣ်တဖၣ် ပဒိၣ်ဖးဒိၣ်ဒီဒူၣ်ဒီထၢ မၤသးဒ်သိးဟဲကဲန့ၢ်ဝဲအမံၤလၤသၣ်ကပီၤ ကလဲၣ်နီၤ ပကွၢ်သ့တကီးလီၤ ပှၤလၢအဒိၣ်အထီကတၢၢ်လၢကီၢ်ကၠီၣ်တဲၣ်ပူၤ မ့ၢ်မတၤတဂၤလဲၣ်, တုၤလၢလဲၤဆ့ၣ်နီၤလီၤဆဲးလီၤမ့ၤ အဝဲဒၣ်ဆၢဂ့ၤဆၢဝါ အဝဲဒၣ်တလးမူပိာ်မုၣ်ပိာ်ခွါတထံၣ်ဃီဃီန့ၣ် ပဒိၣ်ဖးဒိၣ်သ့ၣ်တဖၣ်ဆၢထၢၣ်လၢလီၢ်ခံ အဝဲန့ၣ်တၢ်ပာ်ဖျါထီၣ်လၢ တၢ်အရ့ဒိၣ်ကတၢၢ်လၢ ဖါတံၢ်ထၣ်စံတဂၤန့ၣ်လီၤ. ဒီးပှၤသံကွၢ်အီၤတဘျုးဂၤလၢတၢ်အံၤန့ၣ် နမ့ၢ်တိၢ်လိာ်သးဒီး ဖံထါမ့ၢ်ဟဲတုၤန့ၣ်မ့ၢ် သုကကတိၤသကိးလိာ်သးတၢ်မတၤဒုက့လဲၣ် ဖဲန့ၣ်ခီဒီး ဖါတံၢ်ထၣ်စံခီဒီးတတဲဝဲနီတမံၤဘၣ် ဒီးကွဲးဆၢဂ့ၤဆၢဝါဝဲဒၣ် လၢ မ်နက အိၣ်ဃုာ်ဆိးဃုာ်လိာ်သးပှဲၤဒီးတၢ် ပတဲယလဲၣ် တၢ်သူၣ်မံသးမုာ် အဒိၣ်အအါနီၤ အဝဲဒၣ်န့ၣ်မ့ၢ်ဖါတံၢ်ထၣ်စံအတၢ်ကွဲးဆၢဂ့ၤဆၢဝါ ပှၤခံဂၤတဂၤလၢ တၢ်ကစီၣ်သန့အိၣ်ခိးလီၤခိၣ် ဟဲဝဲတုၤလၢမုၢ်ဟါစဲးဖိ ဒီးတၢ်တုၤလၢတၢ် ပတဲယလဲၣ် တၢ်တ့တၢ်ဖျီဒီး အဆၢအကတီၢ်ဒီး ကလဲၤဝဲအသးလၢမုၢ်ဂီၤခီသ့ၣ်သ့လီၤ. ဘၣ်ဆၣ်သနာ်က့ တၢ်တူၢ်တံၤတၢ်တူၢ်တမှံၤဒီးပှၤဒိၣ်ပှၤထီ အရူအသဲးမျိုးဒီး ကမၤဝဲဒၣ်ကိးဒီတနံၤကျၢၤယၤန့ၣ်မ့ၢ်နီၤ. ဒီးဖံထါန့ၣ် လဲၤတုၤတထံၣ်ဃီန့ၣ် ပှၤစံၣ်လီၤကါန့ၣ် လဲၤဝဲဒၣ်ဒီး ဆါထီၣ်ဝဲတူလါထိနီၤ အဝဲမ့ၢ်ဝဲဒၣ် ဖးက့ၤလီၢ်လံၤအခိၣ်ခံဂၤလၢာ်လၢပှၤဖၠူးကွံာ်အီၤ ဒီးပှၤဟ့ၣ်အီၤတၢ်ကမၣ်လၢကဘၣ်အိၣ်ဘှံးအိၣ်သါဝဲ သနာ်က့သ့ၣ် အဝဲဟဲဝဲဒၣ်လၢခၢၣ်စးလၢ မၤစၢၤဝဲဒၣ်ပှၤလီၤ ဟီၣ်ယွဲသးလၢကီၢ်ရ့ၣ်အပတီၢ်ပကိးလၢ องค์การบริหารส่วนจังหวัด นายกองค์การบริหารส่วนจังหวัด ဒီးပှၤမၤတၢ်ကစီၣ်န့ၣ်သံကွၢ်အီၤ တဲဝဲဒၣ် လၢတၢ်ထံၣ်ဃီန့ၣ် အံၤနအိၣ်ဒီးတၢ်သူၣ်ပိၢ်သးဝး တၢ်သူၣ်ခုသးခုက့ဧါ လၢနကဘၣ်သဂၢၢ်လိာ်သးဒီး ထၣ်စံ ဆံနဝါန့ၣ် နကလဲၤဃီၤလၢ အဝဲဒၣ်မိၢ်ပှဲၤအပူၤလီၤန့ၣ် အဝဲနံၤထီၣ်ဝဲကရဲၣ်ကရဲၣ် တဲဝဲဒၣ်ဒ်အံၤ တဲဝဲဒၣ် သးဝဲသးသူၣ်ပိၢ်သးဝး အိၣ်စၢၤလၢတလးမူးပိာ်မုၣ်ဒီးတလးမူးပိာ်ခွါလီၤ တဲဝဲဒၣ် ပှဲၤန့ၣ်လီၤ. ဒီးပှၤမၤတၢ်ကစီၣ်န့ၣ်သံကွၢ်ကဒီးအီၤန့ၣ် တၢ်ဂ့ၢ်တၢ်ကျိၤအိၣ်တမံၤမံၤက့ဧါ ဘၣ်မတၤဒုလဲၣ် လၢဖုၣ်ထါအဖါတံၢ်န့ၣ် မ့ၢ်တလးမူးပိာ်ခွါ ဒီး လီၢ်ဖးစီန့ၣ် မ့ၢ်ဝဲဒၣ် People's အစီစီ မ့ၢ်သုအိၣ်ဒီးသုတၢ်ကူၣ်တၢ်ဖးလၢသုကဖီၣ်လီၤစုတမံၤမံၤခီ ဘၣ်ဃးလၢထံရူၢ်ကီၢ်သဲး ဖံထါစံးဆၢဝဲဒၣ်လၢ တဘၣ်ဃးထံရူၢ်ကီၢ်သဲး တဘၣ်ဃး တၢ်ဂဲၤထံဂဲၤကီၢ်ဘၣ်. ပှၤခံဂၤအတၢ်အဲၣ်အဆၢတလီတအိၣ်ဘၣ် တဲဝဲဒၣ်နီၤ တဘၣ်ဃးဘၣ်. သးနၢ်သပှၢ်တၢၢ်လၢတလးမူးပိာ်မုၣ်လၢအမံၤလိာ်ကွဲလၢ မ့ၢ်တဂၤန့ၣ် အဝဲတၢ်ဆၢတဲာ်လီၤအသးလၢ ထံရူၢ်ကီၢ်သဲးဒီးမူဒါ ဒီးတၢ်အဲၣ်န့ၣ် ဒီး စိစၢၤသ့ၣ်တဖၣ်န့ၣ် အဝဲဒၣ်ဒိၣ်တုာ်ခိၣ်ပှဲၤလံန့ၣ်လီၤ. ဖံထါန့ၣ်စံးဝဲဒၣ်ဒ်န့ၣ် ဒီးပှၤသံကွၢ်ကဒီး နမ့ၢ်တိၢ်လိာ်သးဒီး ဖါတံၢ်ထၣ်စံန့ၣ် နကဖီၣ်လီၤစု နကဒိသကိးတၢ်ဂီၤ နသုကကတိၤသကိးတၢ်အိၣ်တမံၤမံၤက့ဧါ. နီၢ်လၢတၢ်ကစီၣ်အဝဲသန့န့ၣ်တဲဝဲမး ကဲလဲၤကိးတဲဝဲ ယကဲလဲၤကိးလံလၢ မ့မ့ၢ်လၢဖံထါဃီတဲဝဲ ယဲဒၣ်ယတဟူးထီၣ်ဒံးဧါ တဲဝဲဒၣ်ဒ်န့ၣ်. အခီပညီဝဲမၤစၢၤဝဲလီၤကတိၤလီၤတၢ်လၢကီၢ်ရ့ၣ်တဘ့ၣ်တဘ့ၣ်ဒီး မၤစၢၤဝဲဒၣ်ပှၤလၢအဆှၢလီၤဝဲဒၣ်လၢအဖးအခၢၣ်စးသ့ၣ်တဖၣ်န့ၣ်လီၤ. ဒီးဖံထါန့ၣ်တဲကဒီးစ့ၢ်ခါအံၤန့ၣ် သးမ့ၢ်ပှၤမၤစၢၤဝဲဒၣ်ပှၤလီၤခီၣ်ယွဲသးခီလီလီၤ. တၢ်ဂ့ၢ်ဘၣ်ဃးလၢထံရူၢ်ကီၢ်သဲးန့ၣ် တမ့ၢ်အလီၢ်လၢယကဘၣ်ကတိၤဒီး ဖါတံၢ် ထၣ်စံဘၣ် တဲဝဲဒၣ်နီၤ ဘၣ်မတၤဒုလဲၣ်. ယၤယအိၣ်လၢတၢ်ချၢ အဝဲအိၣ်လၢတၢ်ချၢ တၢ်ကတိၤသကိးဘၣ်ဃးထံရူၢ်ကီၢ်သဲးန့ၣ် အဂ့ၤကတၢၢ်ဒၣ်လၢဘျီၣ်ဝါအပူၤလၢ ပှၤလၢအဘၣ်မူဘၣ်ဒါသ့ၣ်တဖၣ်ကလဲၤကတိၤဝဲ တမ့ၢ်တၢ်လီၢ်ဖဲဘၣ်. တၢ်ဟဲတၢ်လီၢ်ဖဲန့ၣ် မ့ၢ်ဒ်သိးသးကဟဲဆၢဂ့ၤဆၢဝါတလးမူးပိာ်မုၣ် တလးမူးပိာ်ခွါ မ့ၢ်တၢ်ဟဲပာ်ဖျါထီၣ်တၢ်သူၣ်အိၣ်သးအိၣ် ဒီး ဟ့ၣ်လၤဟ့ၣ်ကပီၤအဝဲသ့ၣ်အမူးသးဖှံန့ၣ်လီၤ. အဝဲဒၣ်န့ၣ် ဖံထါစံးဝဲဒ်န့ၣ်. ဒီပုၢ်ဝဲၢ်လၢတၢ်ကစီၣ် ပာ်ဖျါထီၣ်ဝဲလၢတၢ်ဂီၤလၢ video clip န့ၣ်ဒုး အဝဲနီၤဆဲးလိာ်သးကဒါယဲၢ် ကတိၤသကိးလိာ်သးတၢ်စှၤကီထံၣ် ဘၣ်မတၤဒ်လဲၣ် တဂၤလၢအဝဲမံၤဒိၣ်သၣ်တုၤ ပပာ်လီၤမးလၢ ပဒိၣ်တကပၤဒီးအိၣ်ဝဲ ဖါတံၢ်ထၣ်စံးလၢအခၢၣ်စး ကဲခၢၣ်စးလၢ ခံဂၤလီၤ ခံဂၤလီၤ ဒီး ခူဖံထါခံဂၤလီၤနီၤ. အဝဲလီၢ်လၤမူဒါတအိၣ်နီတဂၤဘၣ် ဘၣ်ဆၣ်သနာ်က့ အိၣ်ဝဲဒၣ်ဒီး ပတဲဒ်လဲၣ် အတၢ်စိတၢ်ကမီၤလၢ social အဖီခိၣ် လၢအတၢ်စံးတၢ်ကတိၤမ့ၢ်ဂ့ၤ အတၢ်ရဲၣ်တၢ်ကျဲၤမ့ၢ်ဂ့ၤ ဘၣ်ထံးဝဲဒၣ် social လၢကီၢ်ကၠီၣ်တဲၣ်ပူၤ ပကတဲမးဒ်န့ၣ်နီၤ တၢ်လၢဘၣ်ထံးန့ၣ် အိၣ်ခံကပၤနီၤ ဘၣ်ထံးလၢအဂ့ၤတကပၤဒီးအတဂ့ၤဘၣ်တကပၤ ဆိကမိၣ်သးလၢဒီပုၢ်ဝဲၢ်နၢ်ဝဲကပၢၢ် ဒီးတၢ်ကစီၣ်သန့န့ၣ် တဲစ့ၢ်ကီးဝဲ ဖံထါန့ၣ် မ့ၢ်ပှၤတဂၤလၢအအိၣ်ဒီးတၢ်ပာ်သးလၢ အဂၢၢ်ဒိၣ်မး အိၣ်ဒီးတၢ်နၢ်ပၢၢ် ဒိၣ်တုာ်ခိၣ်ပှဲၤဝဲဒၣ်လၢတၢ်စံးဆၢ တၢ်ကစီၣ်သန့ကိးကပၤဒဲးဒီး တၢ်လီၣ်ဖျါထီၣ်လၢ ပှၤအါဂၤအမဲာ်ညါ တတဲဆူတဲဆါပှၤအဂၤဘၣ်ဒီး ကြၢးတဲတကြၢးတဲန့ၣ် အဝဲဒၣ်လီၣ်ဖျါထီၣ်ဝဲဂ့ၤကတၢၢ်န့ၣ်လီၤ. ဘၣ်မတၤဒ်လဲၣ် ပှၤအဲၣ်ဒိးသံကွၢ်တၢ်ကစီၣ်သန့န့ၣ် လဲၤတထံၣ်န့ၣ် ကတံကတိၤကီးနီၤ. အဃိသတးန့ၣ် တုၤလၢနုာ်လီၤတၢ်ကိးပူၤဘျီဒီး ပှၤတဟ့ၣ်ဝဲနုာ်ဃီၤအါအါလၢၤဘၣ်နီၤ. အဝဲဒၣ်န့ၣ် အဲၣ်ဒိးထံၣ်ဝဲဒၣ်ဘၣ်မတၤဒ်လဲၣ် ခဲခဲအံၤန့ၣ် တၢ်လီၤတပြၢဝဲဒၣ် ပတဲဒ်လဲၣ် Prime Minister လၢ ကီၢ်ရ့ၣ်အဝဲန့ၣ်လၢလၢပၢ် ဒီးတလးမူးပိာ်ခွါ ကဲစီၤစီၤ တလးမူးပိာ်မုၣ်ကဲစီၤစီၤ သနာ်က့အိၣ်တဂၤတကပၤ အိၣ်လၢ government ကပၤ အဝဲတကပၤအိၣ်လၢတၢ်သမံသမိးတကပၤ အဃိသတးန့ၣ် ဘၣ်တၢ်ဟ့ၣ်အရ့ဒိၣ် ဒီးဘၣ်တၢ်တရၢးကွၢ်ဝဲန့ၣ် တၢ်မတၤဒုအိၣ်ထီၣ်သးလဲၣ် ဘၣ်မတၤဒုလဲၣ် တၢ်တ့တၢ်ဖျီအိၣ်ထီၣ်ဝဲလၢဆၢကတီၢ်တချုးလၢ တၢ်ဃုထၢကဲထီၣ်သးဖဲအဘူးဘူးအံၤလဲၣ်န့ၣ် အဝဲဒၣ်န့ၣ် ပှၤမၤတၢ်ကစီၣ်သံကွၢ်နာ်က့သ့ၣ်ဂ့ၤနီၤ ပှၤခိၣ်ပှၤနၢ်သ့ၣ်တဖၣ်တဲဝဲဒၣ်လၢ မ့ၢ်ဝဲဒၣ်ပှၤခံဂၤတၢ်အဲၣ် အဒူၣ်အဆၢတအိၣ်ဘၣ် တဘၣ်ဃးလၢထံရူၢ်ကီၢ်သဲးဒီး ကၠီၣ်တဲၣ်တဲဝဲတဘၣ်ဃးကၣ်မူဘၣ်နီၤ. အဃိသတးန့ၣ် ပတတဲဘၣ်တၢ်ဂ့ၢ်တခါအံၤန့ၣ် အဝဲသ့ၣ်စံးဝဲဒၣ်ဒ်န့ၣ် ဒီးပမ့ၢ်ကွၢ်က့ၤလၢတၢ်ကစီၣ်သန့လၢသံကွၢ်ဝဲဒၣ် ဖါတံၢ်ထၣ်စံန့ၣ် အသန့န့ၣ် အဝဲဒၣ်ကတိၤပာ်ဖျါထီၣ်ဝဲ တဒိၣ်တဆံးနာ်က့တတဲဘၣ်နီၤ. မ့မ့ၢ်လၢဖံထါဒီး အဝဲပာ်သးဂၢၢ်တပၢၢ်ကျၢၤမုဆူလၢ ဟဲ ဒ်သိးကဟ့ၣ်လၤဟ့ၣ်ကပီၤဝဲတလးမူးပိာ်မုၣ်ဒီးတလးမူးပိာ်ခွါန့ၣ်လီၤ. အဝဲဒၣ်တၢ်ကစီၣ် ဖဲမဟါတနံၤ တၢ်တ့တၢ်ဖျီကဲထီၣ်သးဖဲမဟါတနံၤ ဒီးစံးဘျုးဒီပုၢ်ဝဲၢ်ကိးဒံကိးဂၤ ဖိသၣ်ဒုးကသီၣ်ဝဲရၤဒံး ကိၣ်အိၣ်ဒီဒူၣ်ဒံး လိာ်ကွဲ အီၣ်ကိၣ်လဲၤကိၣ်လီၤနီၤ. မ့ၢ်တၢ်အီၣ်တၢ်အီလၢတၢ်ကတဲာ်ကတီၤပာ်ဒုး ကၠိဖိမိၢ်ပၢ်ဒုး ဘျဲးအီၣ်ဘျဲးအီ အီၣ်တလၢာ်ဘၣ်က့ၤကၠီအီၣ်ဒံးနီၤ. အဝဲန့ၣ်မ့ၢ်ဖိသၣ်မုၢ်နံၤ ဒီးတၢ်တခါလၢယတဲန့ၣ်မ့ၢ်ဝဲဒၣ် ထံရူၢ်ကီၢ်သဲးလၢအကဲထီၣ်သးလၢကီၢ်ကၠီၣ်တဲၣ်ပူၤလၢမုၢ်မဆါတနံၤညါအံၤ တၢ်အနီၢ်ကီၢ်ခီဒုး ကဘၣ်အိၣ်ဝဲတမံၤမံၤ ဘၣ်ဆၣ်သနာ်က့လၢတၢ်လီၣ်ဖျါထီၣ်လၢခိၣ်နၢ်အတၢ်စံးတၢ်ကတိၤသ့ၣ်တဖၣ်န့ၣ် တၢ်တအိၣ်နီတမံၤဘၣ် မ့ၢ်ဒၣ်တၢ်အဲၣ် တၢ်တ့တၢ်ဖျီလၢကဲထီၣ်သးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဘ့ၣ်မုာ်ကုာ်ဖှံဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.